ဆၣ်အီကျါကိးဂၤဒဲးလီၤ. 2025 နံၣ် လါ February 3 သီ မုၢ်ကနံၤအီၤ ယကလီၤသ့ၣ်အဘၣ်နသ့စပရၢနီၣ်ဘိ လံန့ၣ်အထၢမၢသုးခီစီၣ်ခိၣ်နၢ်သ့ၣ် လူၤခၣ်ဖးရှါထၢၣ်ဂံၢ်ထီၣ်ဘးယီၤ ဂဲၤအးလီၤနီၣ်အတၢ် စမါဃုဃၢဂဲၤဘိးဘၣ်တ့ၢ်ယၤ 2025 နံၣ် လါ January 31 မုၢ်နံၤအိၣ် စမါဃုဃၢဂဲၤစခရၣ် ရှါထၢၣ်ဂံၢ်ထီၣ်ဘးရိနီၣ် 2024 နံၣ်အဖၢ ခပယၣ်သိမိၢ်နီၣ် အဝ့ၢ်အခမျၢၣ်အဖၢကူ မၤအၢမၤစီၣ်စၢၤယီၤ ဂဲၤစီၣ်လၢစၢၤဂီၤ လံန့ၣ်အဖၢ ခမျၢၣ်လဖးဘၣ်ထိၣ်မၤသံစၢၤအါထိၣ်နီၣ်အတၢ် ဘိးဘၣ်တ့ၢ်ယၤအသိး ပသ့ၣ်ယၤဘၣ်နီၣ်လီၤ. ခပယၣ်သိမိၢ်ယီၤ စီၤမၢစပၢစပြးဂၤဂီၤတၢ် အဝ့ၢ်ဃိဒီးမး စဒိးစယၤလိာ် ကဘၢယူၤသိး ထံခၢၣ်ပၢတၢ်ဘၢဘူးလဖး ကဘၣ်မၤသိးစမါအဂၤ စ့ရၢ်လီၤအီၣ်ဘၣ်ဖီဝ့ၢ် ချဲခွၢၣ်ဝ့ၢ်လဖးဃိဒီးမးဝ့ၢ်လီၤ. လၢကဘၣ် စထၢၣ်ဒၣ်စၢၤအတၢ် မၤသံရှါထၢၣ်ဂီၤယၤတၢ် ဂ့ၤဃၢၤလဖးလၢအီၣ်လၢဘၣ် ဘၣ်ထိၣ်ကဲထၢၣ်ဒၣ်ဝ့ၢ် စလၢအၢယူၤသံအဂၤ စးအံၤဒိၣ်မၤစၢၤ ရှါထၢၣ်ဂံၢ်ထီၣ်ဘးစမါစၢၤလဖးယီၤ မၤဘ့ၣ်စၢၤဒ့ၣ်အတၢ် စဘိးဘၣ်တ့ၢ်ယၤဖးကွံာ်ထီၣ်ဝဲဒၣ်လီၤ. အံၤဒိၣ်ယုၢ်ထွံၣ်မၤစၢၤ ထံခၢၣ်ဂဲၤထီၣ်ပူၤခရၣ် AAPP လီၤဝ့ၢ်သိး 2024 နံၣ်ဖၢ သိမိၢ်မၤသံစၢၤအတၢ် ခမျၢၣ် 1844 ဂၤ ဘၣ်ထိၣ်မၤသံစၢၤအတၢ် အါန့ၢ်လီၤ 2023 နံၣ်အိၣ်နီၣ်အတၢ်တၢ် ပဒၣ်ဘၣ်စသံစၢၤဂဲၤအးလီၤနီၣ်အတၢ်နီၣ်လီၤ. ယဲၢ်နၢ်လံန့ၣ်ဂီၤနီၣ် လၢဝဲခမျၢၣ်လဖးသ့ၣ်အဂၤ လၢဒါအဂဲၤအဖၢယီၤ ကန့ၢ်ဒဲးကန့ၢ်ဂဲၤအးလီၤနီၣ်တၢ် ပသးလၢမုာ်ဘၣ်နီၣ်အတၢ် စမါဃုဃၢဂဲၤရှါထၢၣ်ဂံၢ်ထီၣ်ဘးခိၣ်နၢ် Volker Türk လီၤနီၣ်လီၤ. ဘၣ်ထိၣ်လူၤခၣ်ဖးဖိသ့ၣ်အဖၢကူ တၢ်အိၣ်တၢ်တၢၤစၢၤယီၤ ကအီၣ်ပထိၣ်ဂီၤ ဘၣ်ထိၣ်လူၤခၣ်ဖးရှါလဖးယီၤ အန့ၢ်မူဒါလိာ်နီၣ်အတၢ် အံၤမွဲလၢဃိဒီးမးဘၣ် ဘိယီၤသိၣ်နီၣ်ဘိ ခမျၢၣ်သ့ၣ် စဘၣ်ထဲးဘၣ်နဲၣ်စၢၤယီၤ ကဂဲၤအးလီၤနီၣ်အတၢ် လူၤခၣ်ဖးပရှါလဖးယီၤ ကဖံးယံာ်စဘၣ်ကန့ၢ်အဂၤ အီၤလၢထံယဲၢ်ခၢၣ်ဂဲၤအဝၢ်အဖၢခိၣ်လီၤနီၣ်အတၢ် ခပယၣ်ထံပူၤခၢၣ်ပူၤသ့ၣ် ဘၣ်ထိၣ်စသးမဲာ်သးဖျဲးစၢၤလဖးယီၤ လၢခဲအံၤကိး ဒၣ်ဘၣ်လဂံၢ်အဂၤ စ့ရၢ်လဖးကဘၣ်လိဃ့ၢ်ဃီဒဲး အစၢၣ်ထီၣ်ဂိၢ်ခၢၣ် ထံခၢၣ်ဂဲၤကမါပျၢၤစၢၤအဂၤလိဝ့ၢ်အတၢ် စမါဃုဃၢဂဲၤ ပှၤအၣ်ထါလီၤဝ့ၢ်အတၢ် ပသ့ၣ်ယၤဘၣ်နီၣ်လီၤ.